နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, တနၤညါယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, ယဟံးန့ၢ်ဝဲဒၣ်လၢ AEC Asian News နီၤ, တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်ဖဲအပူၤကွံာ် 55 ပနံးလီၤ. ပကပာ်တ့ၢ်မးလၢအပူၤကွံာ် 1 နၣ်ရံၣ်, နီၤ ခါခါအံၤခီန့ၣ် လၢယိၤကီၢ်န့ၣ်ဒီး 7 နၣ်ရံၣ်တခီမုၢ်နၤခီ, အဃိသတးဒီးဖီၣ်လီၤဝဲဒၣ်န့ၣ် ကဘၣ်ဝဲဒၣ်ဖဲ 6 နၣ်ရံၣ်တခီ, ဖဲတၢ်ခံးလီၤယီၢ်ယၤထီၣ်န့ၣ်လီၤ. တနံၤညါအံၤခီန့ၣ်ဒီး 12 သၢ 2024 နီၤ, တၢ်ကစီၣ်န့ၣ် အဝဲကွဲးဝဲဒၣ်ဒ်အံၤ တဲဝဲဒၣ်လၢ นายอำเภอท่าสองยาง เปิดการแข่งขันกีฬาส่งเสริมความสัมพันธ์ระหว่างประชาชนกับประชาชนในพื้นที่ชายแดนไทยเมียนมา နီၤ, အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တခါ ပမ့ၢ်ဘၣ်ကွၢ်လၢအခိၣ်တီဒုးမ့ၢ်ဝဲဒၣ်တၢ်ကစီၣ်ယိယိလီၤ. နီၤ, တဲဝဲဒၣ်လၢထၣ်စီယါ အကီၢ်ဆၣ်ခိၣ် နီၤ, အဝဲမၤဝဲဒၣ်တၢ်ပြၢတၢ်လိာ်ကွဲ နီၤ, တၢ်လိာ်ကွဲသကိးတခါ တၢ်ရ့လိာ်မုာ်လိာ်အတၢ်လိာ်ကွဲ, နီၤ, တဲဝဲဒၣ် တၢ်ရ့လိာ်မုာ်လိာ်အတၢ်လိာ်ကွဲတခါအံၤန့ၣ် နီၤ, မၤဝဲဒၣ်လၢကီၢ်ခံဘ့ၣ် နီၤ, ခီပညီန့ၣ် ပှၤကညီလၢကညီကီၢ်တကပၤ ဒီးပှၤကညီ နီၤ, လၢယိၤကီၢ် ပှၤယိၤကီၢ်မ့ၢ်ဂ့ၤ ယိၤမ့ၢ်ဂ့ၤ နီၤ, ကီၢ်ခံဘ့ၣ်န့ၣ် ဟဲထံၣ်လိာ်သး ဒီးကမၤသကိးဝဲဒၣ် တၢ်လိာ်ခိၣ်လိာ်ကွဲတခါအံၤန့ၣ်လီၤ. ဒီးတၢ်လိာ်ကွဲတခါဒုးစးထီၣ်လံ, နီၢ်ကီၢ်န့ၣ်စးထီၣ်လံ. အဃိသတးဒီးန့ၣ် အဝဲအံၤပမ့ၢ်ဘၣ်ကွၢ်လၢ တၢ်ကစီၣ်ခိၣ်တီန့ၣ်ဒီး မ့ၢ်ဝဲဒၣ်တၢ်လိာ်ခိၣ်လိာ်ကွဲယိယိလီၤ. နီၤ, တမ့ၢ်တၢ်ကစီၣ်လၢလီၤထုးန့ၢ်သူၣ်ထုးန့ၢ်သးဘၣ်. ဘၣ်ဆၣ်သနာ်က့ တၢ်လၢအထုးန့ၢ်သူၣ်ထုးန့ၢ်သးဒ်လဲၣ်န့ၣ် နီၤ, လၢအဝဲဒၣ်အမၤဝဲဒၣ်အ sign board နီၤ, လၢတၢ်ကွဲးလီၤဝဲဒၣ် လၢပံာ်က့လိၤန့ၣ် ဖဲန့ၣ်န့ၣ် နီၤ, ကွဲးလီၤဝဲဒၣ် โครงการสร้างความสัมพันธ์ระหว่างประเทศ နီၤ, project တခါအံၤ တဲဝဲဒၣ်ဒုးအိၣ်ထီၣ်ဝဲဒၣ်တၢ်ရ့လိာ်မုာ်လိာ်လၢကီၢ်ခံဘ့ၣ် ကမျၢၢ် ဒီးကမျၢၢ်လၢထံဆၢကီၢ်ဆၢ အတၢ်ရ့လိာ်မုာ်လိာ်အတၢ်လိာ်ခိၣ်လိာ်ကွဲန့ၣ်လီၤ. ဖဲန့ၣ်န့ၣ် တၢ်လၢယအဲၣ်ဒိးတဲတၢ်တခါအံၤလီၤ. နီၤ, မၤဝဲဒၣ်နီၣ်တယၢ်န့ၣ် နီၤ, လၢတၢ်ကံးညာ်လိၤန့ၣ် နီၣ်တယၢ်သၢဘ့ၣ်, အိၣ်ဝဲဒၣ်ပယီၤနီၣ်တယၢ်တဘ့ၣ် ဒီးတၢ်ခၢၣ်သးန့ၣ် ယိၤအနီၣ်တယၢ်, ဒီးအဝဲတကပၤန့ၣ် ကညီအနီၣ်တယၢ်. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်တခါ နီၤ, လၢယအဲၣ်ဒိး ပာ်ဖျါဒုးသ့ၣ်ညါတမူတကိးဒိၣ်မးလီၤ. နီၤ, အဝဲအံၤ မ့ၢ်ဝဲဒၣ်တၢ်ယူးယီၣ်ပာ်ကဲ နီၤ, တၢ်ဟ့ၣ်လုၢ်ဟ့ၣ်ပှ့ၤ ပဝဲဒၣ်သ့ၣ်တဖၣ် နီၤ, ကညီကလုာ်သ့ၣ်တဖၣ်စ့ၢ်ကီးန့ၣ်လီၤ. အနီၢ်ကီၢ်န့ၣ် ပထံၣ်ဘၣ်လၢ ပတထံၣ်ဘၣ်ကြီဘၣ် ဝံသးစူၤ တဲတၢ်ကတိၤလၢလၢ်လၢ် ပတထံၣ်ဘၣ်တၢ်ဒ်အံၤနီတခဲနီတခီဘၣ်. ပှၤမ့ၢ်မၤသကိးဝဲဒၣ်ကီၢ်ခံဘ့ၣ်တၢ်ရ့လိာ်မုာ်လိာ်န့ၣ် ပကထံၣ်ဘၣ်လၢမၤဝဲဒၣ်ယိၤဒီးပယီၤအနီၣ်တယၢ်လီၤ. ဘၣ်ဆၣ်သနာ်က့ ထၣ်စီယါ နီၤ, အကီၢ်ဆၣ်ခိၣ် ဖၢလီၤဝဲဒၣ်ဒီးကညီနီၣ်တယၢ်တဘ့ၣ် ပှၤတၢ်တခါအံၤ နီၤ, ယကွၢ်မံသူၣ်မံသးဘၣ်ယၤဒိၣ်မးန့ၣ်လီၤ. ကဲ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်ဖဲ 12 သၢ 2024 နီၤ, အဝဲကီၢ်ဆၣ်ခိၣ်မံၤဝဲဒၣ်လၢ အခရဖၣ် ဖူစ့ရ့ၣ် နီၤ, ကဲဝဲဒၣ်မဲၢ်တီၢ်အကီၢ်ဆၣ်ခိၣ် จังหวัดตาก ကီၢ်ရ့ၣ်, အဝဲကဲဝဲဒၣ်ပှၤပၢၤလီၢ်ဆ့ၣ်နီၤ အိးထီၣ်ဝဲဒၣ်တၢ်ရ့လိာ်မုာ်လိာ်အတၢ်လိာ်ကွဲ တဝီညါအံၤ နီၤ, လၢကမျၢၢ်ဒီးကမျၢၢ် လၢအအိၣ်ဝဲဒၣ်လၢကီၢ်ခံဘ့ၣ်အဘၢၣ်စၢၤ နီၤ, တနံၣ်ညါအံၤလီၤ တဲဝဲဒၣ်ဖဲ 2024 လၢယိၤန့ၣ် ကိးဝဲဒၣ် 2567 တၢ်လီၢ်တၢ်ကျဲခီန့ၣ်ဒီး ဖဲ ဝ့ၢ်မဲၢ်တီၢ် နီၤ, တၢ်လိာ်ကွဲ Polo Ground အလီၢ် အိၣ်ဝဲဒၣ်တီတီဝဲဖဲမဲၢ်တီၢ် နီၤ, အရူမဲာ်ညါတလဲၤလဲၤန့ၣ်လီၤ. အဃိန့ၣ်ဒီးတဲဝဲဒၣ် တၢ်လိာ်ခိၣ်လိာ်ကွဲတဘျီညါအံၤန့ၣ် ဒုးအိၣ်ထီၣ်စ့ၢ်ကီးဝဲဒၣ် ယိၤတဲဝဲဒၣ်ဒ်အံၤ จัดให้มีการประชุมผู้นำชายแดน เพื่อปรึกษาหารือ เพื่อเสริมสร้างความสัมพันธ์ နီၤ, အဝဲဒုးအိၣ်ထီၣ်ဝဲဒၣ်တၢ်လိာ်ကွဲန့ၣ်တကးဒံးဘၣ် တၢ်ကစီၣ်တဲဝဲဒၣ်လၢ နီၤ, အဝဲဒၣ်ဒုးထံၣ်လိာ်ဝဲဒၣ်သး နီၤ, ခိၣ်နၢ်လၢန့ၣ်တကပၤ ဒီးလၢအံၤတကပၤ အိၣ်ဖှိၣ် နီၤ, တၢၣ်ပီၣ်သကိး အိၣ်ဒီးတၢ်ရ့လိာ်မုာ်လိာ်သကိး တဲဝဲဒၣ်လၢကီၢ်ခံဘ့ၣ်အဘၢၣ်စၢၤ တဲဝဲဒၣ်ဒ်န့ၣ် နီၤ, ဝံၤဘျီန့ၣ်ဒီး ဘၣ်ဃးဒီးယိၤတကပၤ နီၤ, ပဒိၣ်ပပှၢ်သနာ်က့ နီၤ, အဝဲသ့ၣ်တဖၣ် ဒုးအိၣ်ထီၣ်စ့ၢ်ကီးဝဲ နီၤ, တၢ်တူၢ်လိာ်ဝဲဒၣ်ပှၤလၢကလဲၤမၤဘူၣ်လီၤအသွံၣ်သ့ၣ်တဖၣ် နီၤ, လၢမဲၢ်တီၢ်အတၢ်ဆါဟံၣ် နီၤ, အိးထီၣ်ဝဲဒၣ်တၢ်မၤဘူၣ်လီၤသွံၣ်စ့ၢ်ကီး နီၤ, ဝံၤဘျီန့ၣ်ဒီး ပကတဲတ့ၢ်မးလၢဖဲန့ၣ်န့ၣ် ပှၤခိၣ်ပှၤနၢ်လၢအလဲၤဝဲဒၣ်လၢတၢ် မူးတဘျီညါအံၤန့ၣ် တဘျုးဂၤညါ နီၤ, ဒ်အမ့ၢ်ဝဲဒၣ်ထၣ်စီယါ ပၢၤကီၢ်ခိၣ် နီၤ, သုးဖါသူ နီၣ်ဂံၢ် 35 နီၤ, ဝံၤဘျီန့ၣ်ဒီး တီဆီဒီ နီၣ်ဂံၢ် 344 ဝံၤဘျီန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး နီၤ, မဲၢ်တဝီ အပၢၤကီၢ် ပှၤဘၣ်မူဘၣ်ဒါခိၣ်နီၤ, ဝံၤဘျီန့ၣ်ဒီး ပှၤဒိၣ်ကျိၣ်ဒိၣ်စ့နီၤ လၢဝ့ၢ်မဲတီၢ်ပူၤ လၢဟီၣ်ကဝီၤဖဲန့ၣ်သ့ၣ်တဖၣ်နီၤ, ပၣ်ဃုာ်စ့ၢ်ကီးဒီးပှၤလၢ သဝီသးပှၢ်နီၤ, ပၣ်ဃုာ်စ့ၢ်ကီးဒီးကရူၢ်ခိၣ်, ပၣ်ဃုာ်စ့ၢ်ကီးဒီးပှၤဖံးလိမၤလိတၢ်ပှၤကၠိဖိသ့ၣ်တဖၣ်, ဝံၤဘျီန့ၣ်နီၤ ပၣ်ဃုာ်စ့ၢ်ကီးဒီးကမျၢၢ်လၢကီၢ်ခံဘ့ၣ် ဟဲသကိးဝဲဒၣ်လၢမူးတဘျီညါအံၤ ဃူဃူဖိးဖိးနီၣ်ဂံၢ်အါမးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီးမ့ၢ် ကမ့ၢ်ဝဲဒၣ်တၢ်အိၣ်ဖှိၣ်တခါဃီဖဲယတကိးကွဲယၤလၢညါအိၣ်တဘျီန့ၣ် အသ့ၣ်ညါဘၣ်တဲဝဲဒၣ် ပှၤကမၤဝဲဒၣ်တၢ်အိၣ်ဖှိၣ်တခါတဲဝဲနီၤ, ကွဲမုာ်စ့ၢ်ကီးဝဲဒၣ်လၢပပှၤကလုာ်ခိၣ်နၢ်နီၤ, ပသုးမုၢ်သံၣ်ဘိသ့ၣ်တဖၣ် မ့ၢ်ချုးမ့ၢ်ဒးတဲဝဲဒၣ် ဟဲထံၣ်လိာ်သးနီၤ, ဟဲတၢၣ်ပီၣ်တၢၣ်ပီ ဟဲကတိၤသကိးတၢ်နီၤ, အိၣ်ဒီးတၢ်ရ့လိာ်မုာ်လိာ်တဲဝဲဒၣ်ဒ်န့ၣ်, ဒီးအတဲယၤဝံၤဘျီန့ၣ်ဒီး မုၢ်နံၤမုၢ်သီဒီးယတိၢ်က့ၤတန့ၢ်လၢၤနီၤ, ယဆိကမိၣ်ကမ့ၢ်တၢ်တခါအံၤလီၤ. အဃိသတးဒီးန့ၣ်ဒီး ပထံၣ်ဘၣ်က့ၤနီၤ လၢအဝဲဒၣ် မဲၢ်တီၢ်နီၤ အကီၢ်ဆၣ်ခိၣ် အတၢ်ဟူးတၢ်ဂဲၤတဘျီညါအံၤနီၤ လီၤသူၣ်မံလီၤသးမုာ် လၢပဝဲဒၣ်ပှၤကလုာ်ပှၤကညီဖိသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ဖဲန့ၣ်န့ၣ်ဒီး ပထံၣ်ဘၣ်လၢတၢ်ဂီၤပူၤနီၤ အိၣ်စ့ၢ်ကီးဝဲဒၣ်ဒီး ပှၤကၤဆ့ကညီနီၤ လၢခိၣ်နၢ်အကျါသ့ၣ်တဖၣ်အိၣ်နီၤ, ဝံၤဘျီန့ၣ်ဒီး သုးမုၢ်သံၣ်ဘိလၢယိၤတကပၤနီၤ အိၣ်, ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီးပှၤကမျၢၢ်နီၤ လၢကီၢ်ခံဘ့ၣ်နီၤ, ဝံၤဘျီန့ၣ်ဒီး ထံၣ်စ့ၢ်ကီးပှၤကၤဆ့ကညီ ဒီးကၠီၤထီၣ်စ့ၢ်ကီးဝဲဒၣ် ကညီအနီၣ်တယၢ် ပၣ်ဃုာ်စ့ၢ်ကီးဝဲဒၣ်နီၤ, အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်မၤသကိးဝဲဒၣ်တၢ်ရ့လိာ်မုာ်လိာ်နီၤ တၢ်လိခိၣ်လိကွဲၤ ဖဲဝ့ၢ်မဲၢ်တီၢ်လၢတၢ်တနံၤညါအံၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတခါလၢ AEC ASEAN News လၢယဟံးန့ၢ် ဒီးယဟဲတဲပၠးဂုာ်တံၤသကိးသ့ၣ်တဖၣ်လၢတၢ်တနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.